အိၣ်ဆူၣ်လါဆၢအံၤ ဖျိးဖူၡိၣ်ဖူ စဝါဒံခါ စမၤမၤလံကီး. ဂီၤနံၤဟါလၢအဂ့ၤလီၤနီၤ ယပှၤကလုာ်ကီၢ်ချၢကီၢ်ပူၤနီၤ. ဒီးတဟါညါအံၤန့ၣ် တၢ်ကစီၣ်လၢ ယကဒုးသ့ၣ်ညါလီၤဝဲဒၣ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤ ခုၣ်ဒီးခိၣ်နၢ်ဒီးသူၣ်ဒူခဲလၢာ်ဝဲဒၣ်ဒ်အံၤလီၤ. ဘီတံၢ်နီၤ, ဘီတံၢ်ဖဲဃိးကျါတဲဝဲဒၣ် ပှၤအမံၤလၢဖီတၢ်စူၤဧါ, အဝဲလဲၤထီၣ်ဆှၢန့ၢ်အမါတၢ်ဖိတၢ်လံၤလၢဒၣ်အမူၤန့ၣ် လဲၤထီၣ်ဒုးန့ၣ် လဲၤထီၣ်ဒီးသကိးခံဂၤသၢဂၤညါ, ဖဲအဝဲလဲၤထီၣ်တုၤဖဲဒၣ် BNU အတၢ်ဒိးသမံသမိးသးအလီၢ်ဒီး ပှၤဖီၣ်တံၢ်ဃာ်ဝဲဒၣ်, မ့မ့ၢ်လၢအသကိးဟီန့ၣ် ပျဲက့ၤဒီးဖီၣ်တံၢ်ဃာ်ဝဲဒၣ် ပတဲပတံဖီတၢ်စူၤတဂၤဒီး လၢန့ၣ်အမဲာ်ညါန့ၣ်နီၤ ဖါတံၢ်ဝါကိၣ်လိဧါကိးဝဲ, မ့ၢ်မ့ၢ်တမ့ၢ်ဒုး ပှၤဆှၢန့ၢ်ယၤဃီမၤသး အကလုၢ်သီၣ်တထံတဆးကဒီးအဃိဒီး ဖါတံၢ်ဝါကိၣ်လိလဲၤထီၣ်လူၤန့ၣ် ကတချုးဝဲလၢၤဘၣ် တဲဝဲဒၣ်. မ့ၢ်တချုးဝဲဃီ မ့ၢ်စိာ်တလၢကွံာ်အသးတၢ်, မ့တမ့ၢ်မၤသံဝဲအသးတၢ်, မ့တမ့ၢ်ဃီန့ၣ် အိၣ်ဘၣ်လၢဃိာ်ပူၤခါန့ၣ် လူၤဝဲတချုးလၢၤဘၣ် ပှဲၤန့ၣ်လီၤ. အဃိန့ၣ်ဒီး ပကတဲလၢတၢ်ဂ့ၢ်ဝဲခီန့ၣ် မ့ၢ်အမ့ၢ်အတမ့ၢ်အဒုး အတလီၤတံၢ်အလီၤတံၢ်အဒုး တဲတဘၣ်ဘၣ်နီၤ. ဘၣ်ဆၣ်န့ၣ်ကဲန့ၣ် ယအဲၣ်ဒိးဒုးသ့ၣ်ညါလၢက့ၤ ပှၤလၢဘီတံၢ် လၢကဃုသ့ၣ်ညါက့ၤဒီး ထံထံဆးဆးနီၤ, မ့မ့ၢ်အလီၤတံၢ်လီၤမံ သုဒုးသ့ၣ်ညါယၤသ့, မ့ၢ်တလီၤတံၢ် သုဒုးသ့ၣ်ညါယၤသ့နီၤ. ဘၣ်ဆၣ်န့ၣ်ကဲ သံကွၢ်ယသကိးဖဲဘီတံၢ်န့ၣ်ကဲ အဝဲအကစၢ်န့ၣ်ကဲ နၢ်ဝဲဟူစ့ၢ်ကီးလီၤနီၤ, တကဲတလီၤတံၢ်ဒံးဘၣ်. ယဆိကမိၣ်ဒုးန့ၣ် ကဘၣ်လီၤတံၢ်နီၤ, ပတၢ်လၢ ပကတဲလၢတံဖီတၢ်စူၤန့ၣ်ခီန့ၣ် အဝဲဒၣ်ဒီပုၢ်ဝဲၢ်ဒီးသုးခိၣ်ဆၣ်မုၢ်ဟါတဲဝဲဒၣ် BNU သုးက့လွံၢ်ခီန့ၣ် သ့ၣ်ညါဝဲလၢဒၣ် ပကတဲလဲၣ်န့ၣ် မ့ၢ်ဒၣ်သုးခိၣ်ဆၣ်မုၢ်ဟါအကၠီအဃိန့ၣ်ဒီး ဖီၣ်တံၢ်ဃာ်ဝဲ, အဃိန့ၣ် ပကတဲဝဲလၢကလါမနုၤယခဲအံၤမဲလီၤနီၤ. အဃိန့ၣ် ပကတဲဒ်လဲၣ်န့ၣ် မ့မ့ၢ်တၢ်သၢပျၢၤဒ်န့ၣ် KTLA ဒီး သုအိၣ်အီထီၣ်အီပီတသ့ဘၣ်. ပှၤမ့ၢ်မၤဃီန့ၣ် ပှၤဘှ့ၣ်, သုမ့ၢ်မၤဃီန့ၣ် သုတဘှ့ၣ်ဘၣ်. မၤဆူၣ်ဆူၣ်ဒၢဆူၣ်ဆူၣ်ဃီ လၢတၢ်ဂ့ၢ်လၢဒၣ် ပကတဲလဲၣ်န့ၣ် ပှၤတဂၤမၤ KTLA ဒီး သုသ့ၣ်ဖီၣ်ဝဲလၢအဆွေအမျိုး, ဖီၣ်ဝဲလၢအဒီပုၢ်ဒီဝဲၢ်, ဖီၣ်ဝဲလၢအမိၢ်အပၢ်ဒုး သုအိၣ်မံခ့ မံတပ့ၤယဲၢ်တသ့ဘၣ် KTLA သ့ၣ်ဧၢ. မၤကွၢ်မၤကွၢ်နီၤ, ယကယါလီၤသု, ယကယါလီၤသု. သုမံၤဆိကမိၣ်ဒၣ်လၢထီထီယါန့ၣ်မျိုးန့ၣ် အိၣ်ဒၣ်သုသံကလၢာ်လီၤ. အဃိန့ၣ် ဆိကမိၣ်ဒီးပဲာ်ထံနီၤဖးအီၤ. သုမ့ၢ်အိၣ်ဒီးသုတၢ်ဆိကမိၣ်လၢအထီဒုန့ၣ် အိၣ်ဒၣ်လၢဒၣ်သုကလီၤမၢ်လီၤ. မံၤထံမံၤဆး, မ်သုးခိၣ်သးမျိုးဖိကယါလီၤသု, မၤမံၤထံမံၤဆး. ပှၤဖီၣ်သုပုၢ်သုဝဲၢ် သုမိၢ်သုပၢ် သုဖံသၢဖု သုဒီပုၢ်ဒီဝဲၢ်သ့ဒီး သုန့ၣ်ကသုမၤတသ့ဘၣ်ဧါ. ပှၤမၤသ့ဒီးသုကဘၣ်မၤတုၤအသ့, ပှၤမၤဘၣ်ဒီးသုကဘၣ်မၤတၢ်ဘၣ်, ပှၤမၤဘူၣ်ဒီးသုကဘၣ်မၤတုၤလၢအဘူၣ်လီၤ. သုမံၤမံၤဟးဂီၤကဟးဂီၤဒၣ်ဝဲ, ဟးဂီၤဒ်အသိးဒီးဝံၤလီၤ. အဃိန့ၣ် ပကတဲလဲၣ်န့ၣ် မံၤဟးဂီၤဒ်အသိးဒီးဝံၤလီၤ, ဟးဂီၤလီၤဆီလၢ KTLA တသ့ဘၣ်နီၤ, ကဘၣ်ဟးဂီၤဃုာ်ဒီး BNU KNU အခိၣ်အနၢ်ခဲလၢာ်လီၤ. ဒ်န့ၣ်အသိးဒီးနီၤ လၢတၢ်ဂ့ၢ်ဝဲအဖီခိၣ်ဒီးလၢ ပတံဖီတၢ်စူၤတဂၤလဲၤထီၣ်ဆှၢန့ၢ်အမိၢ် တၢ်ဖိတၢ်လံၤလၢအမူၤန့ၣ်နီၤ, ဘၣ်တၢ်ဖီၣ်အီၤလၢတၢ်ဘျး, တမၤတၢ်ဘျးလၢသုးက့လွံၢ်, အဃိန့ၣ်နီၤ ပဖါတံၢ်တဂၤလူၤဝဲတချုးလၢၤဘၣ်, မ့ၢ်အဆှၢတလၢခါ မ့ၢ်အမၤသံဝဲဒ်တဲတဘၣ်ဘၣ်နီၤ. အဃိန့ၣ်တၢ်ဂ့ၢ်အဖီခိၣ်န့ၣ် သုဃုသ့ၣ်ညါအါတဂ့ၤသ့နၤ, မ့ၢ်အလီၤတံၢ်အတီလီၤတံၢ် ယဲခီယဒိးန့ၢ်ဘၣ်တၢ်ကစီၣ်ဒ်န့ၣ်လီၤ. အဃိန့ၣ် ဖါတံၢ်ဝါကိၣ်လိအကိးဝဲအဃိန့ၣ် တၢ်တရှင်းပတဲဘၣ်အဃိန့ၣ်ဒီး မ့တမ့ၢ်ဝါကိၣ်လိ မ့မ့ၢ်သူကိၣ်လိဒီး ဝံသးစူၤဂၤသ့နီၤ. အဃိန့ၣ်ဒီးပကတဲလၢ KTLA ဧၢ, ယတဲသုနီၤ, သုကမိၣ်ဒၣ်ထီထီတဂ့ၤ, သုပှၤကလုာ်ကလီၤမၢ်ဂီၤလၢဒၣ် သုပှၤကလုာ်ကလီၤမၢ်လၢတၢ်ဘျးတဖုအံၤလီၤ. ဒီးသုပှၤကလုာ်လီၤမၢ်အါတလံ, သုသ့ၣ်မၤသံအါတလံ. တဆိကမိၣ်ဒၣ်ထီထီတဂ့ၤ, ဆိကမိၣ်ဒၣ်ဖုၣ်ဖုၣ်, ယကယါလီၤသု, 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 ယကအိၣ်ခိးကနၣ်ဂၤဒံး. မၤလၢဝဲၢ်မ့ၢ်ဂ့ၤ, မၤလၢပုၢ်မ့ၢ်ဂ့ၤန့ၣ် ဘၣ်ဖီၣ်လၢဒီပုၢ်ဒီဝဲၢ်ဒီမိၢ်ဒီပၢ်န့ၣ် သုဆိကမိၣ်ကွၢ်ထံထံဆးဆးနီၤ. ပှၤမၤသ့ပကဘၣ်မၤတုၤလၢအသ့, ပှၤမၤဘူၣ်ပကဘၣ်မၤတုၤလၢ ပကဘၣ်မၤတုၤလၢအဘူၣ်လီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါဘၣ် ကီၢ်သူလ့ၤအခိၣ်နၢ်ဒီးသူၣ်ဒူခဲလၢာ်ဒီး အထံဖိကီၢ်ဖိဒီးကမျၢၢ် မ်ယွၤအမဲာ်ကလဲၤတၢ်ဒီးသုတၢ်ဘျုးလီၤ. ထံၣ်လိာ်သးလၢခံကသ့.